နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်ယိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, တၢ်ကစီၣ်တခါအံၤန့ၣ် ယဆိကမိၣ်သး အဝဲတမူတကိး အိၣ်လၢကီၢ်အမဲရကၤသ့ၣ်တဖၣ်ဒီးကသ့ၣ်ညါဝဲဒၣ်လံ, စံၣ်ညီၣ်ကွီၢ် အဝဲစံၣ်ညီၣ်တဲာ်ဝဲဒၣ်ဘၣ်ဃးဒီး အဝဲ အမဲရကၤကီၢ်ခိၣ် Donald Trump ထၢတၢ်ခိတၢ်သွဲသ့ၣ်တဖၣ် ဒီးထံကီၢ်အဂုၤအဂၤ, တၢ်တခါန့ၣ်ဒီး စံၣ်ညီၣ်ကွီၢ်အထီကတၢၢ်န့ၣ် အဝဲစံၣ်ညီၣ်တဲာ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ด่วน ศาลสูงมะกัน ฟันมาตรการภาษีทรัมป์ ชี้ใช้อำนาจเกินหน้าที่ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢအမဲရကၤ စံၣ်ညီၣ်ကွီၢ်ထီကတၢၢ်န့ၣ်ဒီး အဝဲဆၢတဲာ်ဝဲဒၣ်လၢအမဲရကၤကီၢ်ခိၣ် အတၢ်ထၢတၢ်ခိတၢ်သွဲဒီးထံဂုၤကီၢ်ဂၤသ့ၣ်တဖၣ်န့ၣ် မ့ၢ်တၢ်သူတၢ်ကၠိတၢ်ကမီၤတလၢ ကီၢ်ခိၣ်အတၢ်ကၠိတၢ်ကမီၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 22 2026 ဖဲမုၢ်နၤခီအနၣ်ရံၣ် 13:16 ပနံၣ်န့ၣ်လီၤ. တၢ်တခါအံၤန့ၣ်ဒုးမၤကစၢ်လီၤ. ကျိၣ်စ့ထၢပှၤတၢ်န့ၢ်ဒီဒူၣ်ဒီထၢ ကမၣ်ကစၢ်မ့ၢ်ဘၣ်ဟ့ၣ်ကဒါက့ၤဒုး ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်တထီဘၣ် ဒ်သိးယတဲန့ၣ်လီၤနီၤ. တဲဝဲဒၣ်လၢထံဂုၤကီၢ်ဂၤတၢ်ကစီၣ်လၢအမ့ၢ် Reuters အဝဲပာ်ဖျါထီၣ်ဝဲဒၣ်လၢအမဲရကၤနီၣ်ထိၣ် 19 သီ မ့မ့ၢ်လၢယိၤကီၢ်န့ၣ်အသီ 20 မ့ၢ်နီၤ. တဲဝဲဒၣ်အမဲရကၤ စံၣ်ညီၣ်ကွီၢ်လၢအထီကတၢၢ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဆၢတဲာ် ဘၣ်ဃးဒီးအမဲရကၤကီၢ်ခိၣ် Donald Trump လၢအဝဲထၢဝဲဒၣ်တၢ်ခိတၢ်သွဲဒီးထံဂုၤကီၢ်ဂၤ လၢပှၤလၢအမၤလဲၤမၤကၤတၢ်ဒီးအမဲရကၤလၢဟီၣ်ခိၣ်ဒီတဖျၢၣ်န့ၣ် တဲဝဲဒၣ် โดยมีคำตัดสินออกมาว่ามาตรการภาษีดังกล่าวไม่ชอบด้วยกฎหมาย တဲဝဲဒၣ်လၢအမဲရကၤကီၢ်ခိၣ်သူတၢ်ကၠိတၢ်ကမီၤလၢ ထၢဝဲဒၣ်တၢ်ခိတၢ်သွဲဒီးထံဂုၤကီၢ်ဂၤန့ၣ် မ့ၢ်တၢ်သူတၢ်ကၠိတၢ်ကမီၤလၢအတဘၣ်တၢ်သိၣ်တၢ်သီဘၣ် တဲဝဲဒၣ်. ကွဲးကဒီးဝဲဒၣ် เมื่อปีที่แล้ว ประธานาธิบดีทรัมป์ใช้กฎหมายอำนาจทางเศรษฐกิจในภาวะฉุกเฉินระหว่างประเทศ ဖဲမဟါတနံၣ်န့ၣ်ဒီး တဲဝဲဒၣ် အမဲရကၤကီၢ်ခိၣ်န့ၣ် သူဝဲဒၣ် တၢ်စိတၢ်ကမီၤလီၤဆီဘၣ်ဃးဒီးမုၢ်ကျိၤဝဲၤကွာ် ကိးဝဲဒၣ်လၢဂ့ၢ်ဂီၢ်အူအတၢ်စိတၢ်ကမီၤတခါ, ကီၤလၤဝါကျိာ်ကိးဝဲဒၣ်လၢ International Emergency Economic Power ACT အဝဲထၢဝဲဒၣ်တၢ်ခိတၢ်သွဲဒီးထံကီၢ်လၢအမၤလဲၤမၤကၤတၢ် ဒီးအမဲရကၤသ့ၣ်တဖၣ် ဘၣ်ဆၣ်နာ်က့ အတၢ်ထၢတၢ်ခိတၢ်သွဲ ဖဲမဟါတနံၣ်န့ၣ် တခီဖျိဝဲဒၣ် Congress အဘျီၣ်ဘၣ် တဲဝဲဒၣ်ကန့ၣ်န့ၣ် တၢ်လၢအမဲရကၤကီၢ်န့ၣ် ဒ်သိးဒီးပသ့ၣ်ညါအသိး မ့ၢ်ကမၤတၢ်တမံၤတလၢ်န့ၣ်ဒီး အဝဲကဘၣ်ဃ့ခွဲးလၢ Congress မး, ဘၣ်ဆၣ်နာ်က့လီၤဂာ်ဘၣ်ယၤလၢ Trump န့ၣ် အဝဲ တလဲၤခီဖျိ Congress ဘၣ်, အဝဲသူဝဲဒၣ် အတၢ်စိတၢ်ကမီၤတခါအံၤန့ၣ် ဒိၣ်ဒိၣ်မုၢ်မုၢ် ဒီးထံဂုၤကီၢ်ဂၤသ့ၣ်တဖၣ် ပထံၣ်ဘၣ်လၢထံကီၢ်အါဘ့ၣ်ကအုကကွါ လၢအဝဲမၤဝဲဒၣ်တၢ်ခိတၢ်သွဲအူယူၤခၣ်သၣ်တခါအံၤန့ၣ် ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် แต่ในการพิพากษาคำวินิจฉัยล่าสุด ศาลสูงสุดของสหรัฐนำโดยจอห์น โรเบิร์ต ผู้พิพากษามีมติ 6 ต่อ 3 တဲဝဲဒၣ်လၢ တၢ်ဖျါ ဝံသးစူၤ တၢ်ပာ်ဖျါထီၣ်ဝဲဒၣ် တၢ်ဆၢတဲာ်လၢစံၣ်ညီၣ်ကွီၢ်အထီကတၢၢ်လၢအမဲရကၤကီၢ်တဘျီညါအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် John Roberts အဝဲမ့ၢ်ဝဲဒၣ်စံၣ်ညီၣ်ကွီၢ်ဃုဂၤအကျါ, အခီပညီန့ၣ် စံၣ်ညီၣ်ကွီၢ်ခဲလၢာ်န့ၣ် ဃုနွံဃိးခွံဂၤ, ခွံဂၤန့ၣ် အဝဲ ထံၣ်ဃုာ်ဒီးကီၢ်ခိၣ် Donald Trump န့ၣ် သၢဂၤ, တထံၣ်ဃုာ်ဘၣ်န့ၣ် ဃုဂၤ, အခီပညီတထံၣ်ဃုာ်ဘၣ်န့ၣ် နၢၤတၢ်မး, အဝဲ John Roberts န့ၣ် မ့ၢ်ဝဲဒၣ်လၢပှၤဃုဂၤအကျါစ့ၢ်ကီး, အဝဲတဲဝဲဒၣ် ในการยึดตามคำตัดสินของศาลชั้นต้น ว่าการที่ประธานาธิบดีใช้กฎหมายดังกล่าวในการจัดเก็บภาษีประเทศคู่ค้าทั่วโลกนั้น เป็นการใช้อำนาจเกินหน้าที่ John မ့ၢ်ဝဲ John Roberts အဝဲမ့ၢ်ဝဲဒၣ်စံၣ်ညီၣ်ကွီၢ်အကျါဃုဂၤ လၢအနီၣ်ဂံၢ်အါ, အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ဒ်သိးဒီးစံၣ်ညီၣ်ကွီၢ် တိခိၣ်တပတီၢ်လၢအပူၤကွံာ် စံၣ်ညီၣ်ပာ်ပာ်စၢၤဝဲဒၣ်န့ၣ်လီၤ. အခီပညီတၢ်လၢအဝဲ ကဘၣ်လဲၤခီဖျိဝဲဒၣ်စံၣ်ညီၣ်ကွီၢ်တပတီၢ်တၢ်ဘၣ်တပတီၢ်မး, တဲဝဲဒၣ်လၢအပူၤကွံာ်န့ၣ်ဒီး စံၣ်ညီၣ်ကွီၢ်လၢတိခိၣ်တပတီၢ်န့ၣ် အဝဲစံၣ်ညီၣ်ပာ်စၢၤဝဲဒၣ်လံ လၢအမဲရကၤကီၢ်ခိၣ်န့ၣ် သူတၢ်ကၠိတၢ်ကမီၤတခါအံၤ တဘၣ်ဘၣ်ကကန့ၣ်မး, အဃိသတးဒီးတနံၤညါအံၤသနာ်က့ တဲဝဲဒၣ်တၢ်ဆၢတဲာ်န့ၣ် ဟဲထီၣ်တလီၤဆီဒီးလၢအပူၤကွံာ်လၢညါတဘျီဘၣ်. တဲဝဲဒၣ်လၢအမဲရကၤကီၢ်ခိၣ်သူဝဲ တၢ်စိတၢ်ကမီၤတလၢ အတၢ်စိတၢ်ကမီၤလၢအိၣ်ဒီးအီၤန့ၣ်လီၤ. အဲၣ်ဒိးစံးဝဲဒၣ်လၢ တၢ်လၢနကထၢတၢ်ခိတၢ်သွဲ ဒီးထံဂုၤကီၢ်ဂၤ ပှၤလၢအမၤလဲၤမၤကၤတၢ်ဒီးနၤန့ၣ် တမ့ၢ်ကီၢ်ခိၣ်အမူအဒါဘၣ်. ခီပညီန့ၣ်ဒီး မ့မ့ၢ်ကီၢ်ခိၣ်အမူအဒါန့ၣ် ကဘၣ်ဒိးန့ၢ်ဘၣ်ဆိတၢ်ပျဲလၢ အဝဲဒၣ် Congress ဝံၤမး မ့ၢ်ဝံၤအနီၢ်ကီၢ်န့ၣ် တၢ်လၢတၢ်ခိထၢတၢ်ခိတၢ်သွဲန့ၣ် ကဘၣ်မ့ၢ် ပဒိၣ်လၢအကဲဝဲဒၣ် ပကတဲကလဲၣ်ခီလဲၣ် တၢ်မၤလဲၤမၤကၤ အပဒိၣ်အကရူၢ်ကရၢတခါခါမး, မ့မ့ၢ်လၢတၢ်မ့ၢ်တၢ်တီန့ၣ်မး ကဘၣ်မ့ၢ်လၢပှၤသ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်စိတၢ်ကမီၤ ကဲ ခါခါအံၤဒီးအမဲရကၤကီၢ်ပဒိၣ်ဘၣ်ဃးဒီးတၢ်ခိတၢ်သွဲတဒူၣ်အံၤ ပကမၤထီၣ် ထံဂုၤကီၢ်ဂၤသ့ၣ်တဖၣ်အတၢ်ခိတၢ်သွဲလီၤ ကကန့ၣ်န့ၣ်, ဘၣ်ဆၣ်နာ်က့ဒီးအတၢ်န့ၣ်ဒီးဖျါလၢ တမ့ၢ်ကကန့ၣ်ဘၣ်, အမဲရကၤကီၢ်ခိၣ် အဝဲဒၣ်ဆိဝဲတဂၤ solo ဝဲဒၣ်တဂၤ အဝဲမၤတဂၤအီၣ်တဂၤခဲလၢာ်ခဲဆ့ကကန့ၣ်မး, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢပာ်ဖျါဃာ်ဝဲဒၣ်ကကန့ၣ်န့ၣ်လီၤ. စံၣ်ညီၣ်ဝဲဒၣ်လၢ သူတၢ်စိတၢ်ကမီၤတလၢကွံာ် တၢ်စိတၢ်ကမီၤလၢအိၣ်ဒီးအီၤသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ကွဲးဃာ်ဝဲဒၣ်တထီဘၣ် ဒီးယဆိကမိၣ်သးလၢဂီၤတနံၤဧါ မ့တမ့ၢ်ဘၣ်ဃီ ခဲမနၤလၢယိၤကီၢ်ဒီး ပကထံၣ်ဘၣ်အမဲရကၤကီၢ်ခိၣ် Donald Trump ဂဲၤကလံၣ်ပၣ်ကဝ့ၤလီၤ ယဆိကမိၣ်သး ကစံးကဝဲကလဲၣ်ဒုးပတဲတသ့ဘၣ်. အဝဲအံၤမ့ၢ်ဝဲဒၣ် မၤတံၤဆိ online အတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.